ကစိာ်ဝဲဒၣ်တဲဝဲအိၣ်လိၣ်ဂီၢ်န့ၣ် ကအိၣ်ဒံးဧါ တဲတဘၣ် လီၤဂာ်ဂ့ၤတၢ်စိာ်ခါ တဲတဲတၢ်ကိၢ်ခါ တၢ်နံၣ်ညါန့ၣ် တၢ်တပီဃ့ပီကၠီနီၣ်က့ဧါနီၤ, ဒီးဂ့ၤတကးဒီးက့ၤ မ့ၢ်ကဒီးအကဲတၢ်လီၤဆီ, တၢ်လီၤဆီအသး တၢ်ဟးဆူအသး လၢတၢ်တ လၢခံလၢပျၢၤလၢညါတအိၣ်ဘၣ် ဒီးခဲအံၤအိၣ်ထီၣ်, တၢ်ဘျုးလၢမံၤဘျုးလၢကးလၢခံလၢညါတအိၣ်ဘၣ်, လၢညါလၢခံအတပၢၢ်ထီၣ်ဘၣ်, ဒီးခဲအံၤပၢၢ်ထီၣ်က့ၤ တၢ်အါမံၤအါစှၤလၢအခုၣ်ထီၣ်လၢ အဂၤ တၢ်ဆၢကတီၢ်လၢဟဲတုၤ မ့မ့ၢ်လၢကလံၤစိးဂီၤပကီၢ်လၢဒူကၣ် အကဆီကလဲၤအသး တတဲန့ၣ်တၢ်ဆီကလဲၤအသးဝံၤန့ၣ် တမ့ၢ်လၢ အကဲတၢ် လီၤမုၢ်လီၤလါ ရၤလဲၣ်ဘၣ်မ့ၢ် နဂၤမ့ၢ်ကနၣ်ဒီးတၢ်သိၣ်တၢ်သီ နဂၤမ့ၢ်နၢ်ဟူဘၣ်လၢ တၢ်တဲဖးတၢ်မၤလီၤဖး နဲနဲတဲန့ၣ် အတဲဖးဝဲလၢခံလၢပျၢၤလၢညါလံ ဆူညါပၢ်န့ၣ် တၢ်ကဟးဆူအသး တၢ်ကမၤအသးဒ်အံၤဒ်န့ၣ် မူခိၣ်န့ၣ်ကစူၤလၢလါစၢၤ ဆူညါပၢ်န့ၣ် ဒီးလါစၢၤစူၤစပှၢ်တၢၢ် တၢ်ကကိးဂ့ၤဒီးလၢအဂၤ တၢ်စူၤခါ လၢပမၤကၣ်ယၤတူၢ် สิงหา กันยา တၢ်ဟးဆူအသးတခါအံၤန့ၣ် အကဲတၢ်ဟးဆူအသးလၢ တၢ်ထံၣ်ဒီးကးဒီးတဲဖးဒီးလၢခံလၢညါလံဒီးတုၤ လၢတီၢ်ခဲလံ ဆိကမိၣ်တတုၤညီညီဒံးဘၣ်ညါ ပကၠိဃၣ်အံၤ ဒီးပထံၣ်ဘၣ်တၢ်လၢ ပတလီၤတဲာ်ထံၣ်ဘၣ် ပထံၣ်ဘၣ် တၢ်လၢပတန့ၢ်တိၢ်နီၣ်ဘၣ် ပတိၢ်နီၣ်ဘၣ် ဘျုးလၢမံၤဘျုးစှၤ အိၣ်ဒီးအဂ့ၤအိၣ်ဒီးအအၢ မ့ၢ်လၢအဂ့ၤလၢအမုာ်ခီဒီး ဒီးကဲတၢ်လၢပသူၣ်ခုသးခုမး ဒ်သိးတၢ်လၢထီၣ်တၢ်ပှဲၤထီၣ် ဒ်သိး มือถือ โทรศัพท์ internet တိဒိၣ်တိကၠိလီၤသး ထံၣ်လီၤသး ကွၢ်လီၤသးမဲာ် အိၣ်လဲၣ်တီၤလဲၣ်တီၤထံၣ်လီၤသး အိၣ်ဘူးတလံ မီၢ်စ့ၢ်ကီး မ့ၢ်ဖိမ့ၢ်လံၤ လဲၤမၤလိမၤဒိး အိၣ်လဲၣ်တီၤလဲၣ်တီၤဒီးထံၣ် အန့ၣ်န့ၣ် လၢခံလၢပတဆိကမိၣ်လၢပက အဂၤတၢ်ညီဒ်သိးန့ၣ်ဒီး တိဒိၣ်လီၤသး အိၣ်ဘူးတလံ ဒီးပခုထီၣ်တကၠိညါ ပတတိၢ်နီၣ်ဘၣ် တိၢ်နီၣ်ဘၣ်ဒီး အကဲတၢ်လၢအဂ့ၤတၢ်လၢအညီ ဒီးတၢ်လၢအဂ့ၤတၢ်လၢအညီန့ၣ် ဘၣ်ဘျီ အကဲတၢ် ကီတၢ်ခဲဒီးဖဲန့ၣ်ဒီးက့ၤ မ့ၢ်လၢအဂ့ၤလၢပတိၢ်နီၣ်အီၤ တၢ်ဒိၣ်ထီၣ်ထီထီၣ် တၢ်လဲၤတၢ်က့ၤ ပှၤညီဒီးတဟါလၢအခီၣ်လၢၤဘၣ် ဟးဆံၣ်နီၤဟးမံနီၤ တၢ်ဟးန့ၣ် ဟးဆံၣ်နီၤဟးမံနီၤ ပဆိကမိၣ်လၢညါ ဟးဒ်လဲၣ်ကလဲၣ် ဒီလိၣ်ဒီလ့ၣ် ဒီကတၢၢ်ဒီကဘီ လဲၤတၢ်တဘၣ်ဟးလၢခီၣ်လၢၤ ခီၣ်အိၣ်ဒီးတန့ၢ်ဟးလၢၤ ဆံၣ်နီၤတလဲၤန့ၣ် ဒီလိၣ်ဒီ တပိာ်မုၣ်တကး အန့ၣ်တုၤလံ ဒီးအကဲတၢ် လၢအညီ လၢအမုာ် မ့ၢ်တၢ်ညီတၢ်မုာ်ပူၤန့ၣ်ဒီး ပမ့ၢ်ပလီၢ်ဘၣ်ဒီး ဘၣ်ထံးဘၣ်တိဘၣ်ဒိ ဘၣ်ထံးဘၣ်ဒိ အိၣ်ဒီးဘှဲဘှဲခုၣ်ထီၣ်ခုၣ်လီၤဒီးက့ၤ အန့ၣ်ဒီးလၢပှၤလၢ အประมาท ပကတအိၣ်ဒီးတၢ်ပလီၢ်ပဒီဘၣ်. မ့ၢ်ပလီၢ်ပလီၢ်မၢ သူၣ်တိၢ်ထံသးတိၢ်ထံဒီး တကဲတၢ်လီၤအုၣ်လီၤစၢၤရၤလဲၣ်က့ၤဘၣ်. အိၣ်လၢ ပလီၢ်သးမီၢ်လီၤ. အန့ၣ်လၢတၢ်ခုထီၣ်တမံၤတမံၤတကးတကးလၢတၢ်အိၣ်တၢ်ဆိးတီၢ်ခဲအံၤ လၢတၢ်ဆၢကတီၢ်တၢ်နံၤညါအံၤ ဒီးစံးဘျုးစံးဖှိၣ်အနုမောဒနာ ဘၣ်ဃးလၢပဟဲမၤဘူၣ်တၢ်လၢအလီၢ်ခီနံၤနီၤ, အလီၢ်ခီနံၤဒီးတန့ၢ် တိၢ်တၢ်တဲတၢ် ဟဲနံၤညါအံၤ ကစ့ၢ်ကီးဒီးညီသၢထံၣ်လွံၢ်ထံၣ်လံလီၤ. က့မံမုၢ်ဆါဖးသံဒဲး မူခိၣ်ဆူၣ် မၤတၢ်စ့ၢ်နီၤမံၤတမံၤ ဟဲလီၢ်ခီန့ၣ်အိၣ်ဖါတံၢ်ဖးဒုၣ်နီၤ ဖးဒုၣ် ဒီးခီၣ်ခရူ မၤဘၣ်ဃးလၢ အဂၤဘံၣ်ဟးခိၣ်န့ၣ် ဃုပီၢ်စဲးဆံ ဂၤလၢဂၤဃုပီၢ်စဲးဆံ ဂီၤနံၤညါအိၣ်မုၢ်ဂၤပံအံမိၢ် ဒီးခီၣ်ခရူ မၤ အဂၤကဘၢခိၣ် စၢပီၢ် စၢပီၢ် မၤဒီးဝ့ထယူၣ်ဒီးတပီၢ် ခဲလၢလွံၢ်ပီၢ်ဒီး စံးဘျုးစံးဖှိၣ် အနုမောဒနာ လၢတၢ်ဆၢကတီၢ်လၢမုၢ်နၤခီဒီးနၤညါအံၤနီၤ အဒ်လၢတၢ်ပိာ်တၢ်တဲ တၢ်တဲစ့ၢ်ကီးစ့ၢ်ကီး တၢ်တဲသ့ၣ်ညါနၢ်ပၢၢ် မ့မ့ၢ်တၢ်စ့ၢ်ကီးသ့ၣ်ညါအဂုၤအဂၤန့ၣ် တၢ်သိၣ်တၢ်သီဒီးဘၣ်ဘျီတဲ အလဲၤစကြဲးစကြဲးန့ၣ်ဒီး တၢ်သ့ၣ်ညါတနီၤ တၢ်သိၣ်တနီၤ မုၣ်ကီၢ်အိၣ်မုၢ်ဂၤ န့ၣ်ကိးမုၢ်အတဲဒီး မုၢ်မၢဆါတဲဒီး ဘၣ်ဃးလၢမုၢ်နံၤလၢပခုထီၣ် အဂၤကနၣ်ဒီးတဘျီဒီး မုၢ်နံၤလၢခုထီၣ် ဂ့ၤလဲၣ်နံၤ ဂ့ၤလဲၣ်နံၤ န့ၣ်နီၤ န့ၣ် ပကတဲဒီးနၤတဘျီဒီး တၢ်နံၣ်ညါအံၤ ပှၤကညီလၢအခုထီၣ် วันอาทิตย์ နီၤ မုၢ်နွံနံၤ န့ၣ် จะได้ของชิ้นใหญ่ ถูกใจ มีคุณค่าต่อ တဲဒၣ်န့ၢ်ဘၣ်တၢ်လၢအဒိၣ် တဲဒၣ် န့ၢ်ဘၣ်တၢ်ဃၢတၢ်ဃီၤလၢအဒိၣ် ဘၣ်သူၣ်ဘၣ်သး အိၣ်ဒီးအလုၢ်အိၣ်ဒီးအပှ့ၤ သူၣ်သးဒ်သိးသးလီညါလဲၣ်ဒီးန့ၢ်ဘၣ် လၢခီစံၣ်လံန့ၣ် တန့ၢ်ဘၣ် တၢ်နံၣ်ညါန့ၢ်ဘၣ်အီၤ နဂၤခုထီၣ်လၢ မုၢ်နွံနံၤ န့ၣ် တၢ်တဲဖးဒ်န့ၣ်မး နၤဒီးနၤ စူၢ်တစူၢ်ဒီး အိၣ်ဒီးဝဲတဂၤတဂၤ အကဲတၢ်ကးဒီးဆံးဒီးဒ်န့ၣ် အန့ၣ်လၢခုထီၣ်မုၢ်တနံၤန့ၣ် ထုးဘၣ်ကဲတၢ်လၢအဂ့ၤ ဂ့ၤ ခုထီၣ်မုၢ်တနံၤ วันจันทร์ န့ၣ် วันจันทร์ န့ၣ် ဘၣ် လီၤဘှံးလီၤတီၤ หน้าที่การงาน တဒၣ် จะเหน็ดเหนื่อย หน้าที่การงานต้องมุมานะพยายามมากขึ้น မ့ၢ်ခုထီၣ်မုၢ်တနံၤန့ၣ် တၢ်နံၣ်ညါန့ၣ် ခုထီၣ်မုၢ်တနံၤန့ၣ် ပကိးလၢဖံးတၢ်မၤတၢ်ဒီး လီၤဘှံးလီၤတီၤ ဘၣ်ကီသူၣ်ဘၣ်ကီသး ဘၣ် พยายาม ခု ခုဖံးခုမၤ ဘၣ်ခုရၣ်တကဲး ဖံးတၢ်မၤတၢ် ပကိးလၢလီၤဘှံးလီၤတီၤ ဘၣ်ဃးလၢတၢ်ဖံးတၢ်မၤအဃိ หน้าที่การงาน เหน็ดเหนื่อยกับหน้าที่การงาน အန့ၣ်ဘၣ်အိၣ်ဒီးတၢ် အကကီသူၣ်ကီသးကဲးနီၤ อดทน พยายามอดทน တဲဝဲဒၣ်ဒ်န့ၣ် အန့ၣ်လၢမုၢ်တနံၤနီၤ မုၢ်ခံနံၤ မုၢ်ခံနံၤဒီးန့ၣ် วันอังคาร န့ၣ် วันอังคาร นี่ จะได้รับการอุปถัมภ์ค้ำจู และมีภาระแบกรับมากขึ้น ပလီၢ်ပဒီဘၣ်ဃးလၢတၢ်ခုထီၣ်တကဲတကီ อุบัติเหตุ အန့ၣ်လၢ วันอังคาร န့ၣ် န့ၢ်ဘၣ်တၢ်လၢထီၣ်ပှဲၤထီၣ် လၢပှၤအံးပှၤကွၢ် ပကိး อุปถัมภ์ค้ำจู မ်ကၢ်ဒီး အဒၣ်ဂ့ၤဒီးအၢန့ၣ် အိၣ်ဆံးဆူၣ်န့ၣ် ဂ့ၤန့ၣ်ခါန့ၣ် အဃိဒီးမံလၢတၢ်ဖံးတၢ်မၤ ภาระแบกรับ ဘၣ်ဃးလၢ အဂၤ တၢ်ဖံးတၢ်မၤအါထီၣ် အဃိဒီး ပလီၢ်ပဒီဘၣ်ဃးလၢတၢ်ခုထီၣ်တဂ့ၤတဘၣ် အိၣ်ဒီးသုးတရံးသးဒိၣ်ထံး ပလီၢ်ပဒီသးဒီး ပူၤဖျဲး အန့ၣ် วันอังคาร နီၤ မ့ၢ် วันพุธ န့ၣ်ဒီး ပလီၢ်ပဒီဘၣ်ဃးလၢအဂၤတဲရၣ်ဝါဘၣ်ဃးလၢတၢ်စံးတၢ်ကတိၤ ပကတိၤနၤတဲနၤ တူၢ်နၤခွဲးနၤ ဘျုးလၢ်မံဘျုးလၢ်စး လၢအကမၤဟးဂူာ်ဟးဂီၤ ဘၣ်ပလီၢ်ဘၣ်ဒီးလၢပှၤကဃၢၤဟဲမၤဟးဂူာ်ဟးဂီၤလၢတၢ်စံးတၢ်ကတိၤ ကျိၣ်စ့ဒီး န့ၢ်ဘၣ်ဒီးဖးတန့ၢ်ဘၣ် န့ၢ်ဘၣ်ဒီးမုာ်အီၤ န့ၢ်ဘၣ်ဒီးမုာ်အီၤန့ၣ် ဒ်န့ၣ် အန့ၣ်ဝဲဒၣ်ဒ်န့ၣ် အန့ၣ်မုၢ် စနံၤဂၤနီၤ วันพุธ วันพุธ လၢအံၤခါ วันพุธกลางวัน ကနီၤ วันพุธกลางวัน ဘၣ်ကကျါခုဂီၤဒီး အိၣ်ဒီးအိၣ်ဒီးန့ၣ်ထံၣ်ဒီး พฤหัสบดี န့ၣ် ဂံၢ်ဂ့ၤဘၣ်ဂ့ၤဒၣ် สุขภาพแข็งแรง จิตใจกล้าแกร่ง มีโอกาสพบปะสิ่งใหม่ๆ ที่ดีต่ออนาคต ဟးကုၢ်ဖီလၢဟးန့ၣ် วันพัดန့ၣ် สุขภาพแข็งแรง ခီပညီ အိၣ်ဆူၣ်မၤချ့ အိၣ်ဆူၣ်မၤကဲး ဘၣ်မုာ်အသးဖှံ ဃီဃီဒီးန့ၢ်ဘၣ်တၢ်လၢအစီစီ လၢကဂ့ၤထီၣ်ကဒိၣ်ထီၣ်ထီထီၣ်ဆူမဲာ်ညါနၤက့ อนาคต အခုဒီးလၢวันศุกร์န့ၣ် โอกาสเลื่อนยศเลื่อนตำแหน่งန့ၣ် န့ၢ်ဘၣ်ယိၣ်န့ၢ်ဘၣ်ตำแหน่ง န့ၢ်ဘၣ်တၢ်ဖံးတၢ်မၤလၢအဂ့ၤ အန့ၣ် မ့ၢ်လၢ วันพฤหัสနံၤ วันศุกร์နံၤ วันเสาร์ဒီး วันศุกร์ဝံၤလံ วันศุกร์ မ့ၢ်ကวันศุกร์ วันศุกร์ โอกาสเลื่อนตำแหน่ง မုၢ်လွံၢ်နံၤ မုၢ်ဃုနံၤ วันเสาร์နံၤန့ၣ် ได้ลาภะเป็นสัตว์ န့ၢ်ဘၣ်တၢ်လၢထီၣ်ပှဲၤထီၣ် န့ၢ်ဘၣ်โชค န့ၢ်ဘၣ်ลาภဒၣ် ဒ်တၢ်ဖိဃၢ်ခံ အခီၣ်ဒ့ခံပၤအိၣ် အခီၣ်ဒ့ခံပၤမ့ၢ်ဂ့ၤဆီတထိဧါ ပှၤကညီဃၣ် ပနာ်တၢ်တီကစ့ၢ်ကဆီစံးထီၣ်န့ၣ် န့ၢ်ဘၣ်ဖိ န့ၢ်ဘၣ်บริวาร တိၢ်နီၣ်ပှၤညီလၢဘၣ်ဆူးဘၣ်ဆါ မ့ၢ်วันพุธกลางคืน မ့ၢ်ခီ วันพุธกลางวันဝံၤလံနီၤ วันพุธกลางคืนန့ၣ် จะได้ตำแหน่งได้อำนาจเจ ဂ့ၤ ဂ့ၤ ทำดีได้ดี ทำชั่วได้ชั่ว အန့ၣ်မ့ၢ်စးဒ်န့ၣ် အန့ၣ်လၢတဲက့ၤနၤ လၢတၢ်ဆၢကတီၢ်လၢမုၢ် เพิ่มเติม ဒီးလၢတၢ်ဆၢကတီၢ်မုၢ် နၤခီတၢ်နၤညါအံၤ ယတဲန့ၣ် ဘၣ်ဃးလၢတၢ်အိၣ်တၢ်ဆိး တၢ် မုၢ်အတၢ်အိၣ်မူမုၢ်ဆ့ၣ်ဂီၤဟါ မ့ၢ်အါကၠး ဒီးပ မုၢ်ပတၢ်အိၣ်မူဒီးအိၣ်ဒီးအမုၢ်ဒီးတမုၢ်ဒီး မုၢ်ဆ့ၣ်ဂီၤဟါ ပတိၢ်နီၣ်တၢ်တမံၤတမံၤတကးတကး ခုဒီးတဘျီတဘျီတၢ်နံၤညါန့ၣ် ဆိကမိၣ်က့ၤဆိကမိၣ်လဲၤ ဒီးကီၢ်မးနံၤနံၤန့ၣ် လါစၢန့ၣ် မူခိၣ်စူၤလီၤအိၣ် စူၤ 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 ယစူၤဒ်သိးလၢ အဂၤ တၢ်စူၤခါတဲတဲနီၤ ကဟးဆူစးဘျုးလီၤ မံၤဘူလၢ်ကၠး ကီၢ်မံကီၢ်ကၠးလီၤ တဲဒီးလၢအဂၤ တၢ်စံၣ်ခီစံၣ်ညါဒီးလၢတစံၣ်တပာ်ဒီးခါ လီခီနံၤ ဖးတံၢ်နၤဂၤလၢကၠါဝဲဘၣ်ဃးလၢ အဂၤတစံၣ်ဘၣ်ဃးလၢ အန့ၣ်ခါဘၣ်ဃးလၢ ต่อมลูกหมาก နီၤ ต่อมลูกหมาก န့ၣ် ပကိး ต่อมลูกหมากโต အိၣ်က့ၤဆံဆါနါ ဆံဆါကီ အတဲဝဲတခါဒီး မ့ၢ်ခုထီၣ်မး တၢ်မုၢ်ဖရဲန့ၣ် တနီၤ လၢတတဲမဟါတဘျီလံနီၤ မ့ၢ်ဘၣ်နီၢ်နီၢ်တဲသးချီဒီးတၢ် ကူညၣ်ထီၣ်ဂ့ၤ အိၣ်ဆံဆါမုၣ် ဆံဆါမုၣ် တခီလၢဖးဘူၣ်နီၤ ဖးဘူၣ် ဖးဘူၣ်လၢပဆါအီၤကးအီၤဒီးတဂံၢ်ဒီး အအိၣ်ဒီးအဂံၢ်ဒီး နမ့ၢ်ပှ့ၤအိၣ်ဒီးအဂံၢ်အဂဲၤဆွ့န့ၣ် အန့ၣ်ဒီးချီအထံနီၤ ချီအထံ ချီဒီခိၣ်ဝဲန့ၣ်ဒီးတံၢ်ဒီးထူၣ်န့ၣ် အီထံလီၤလီၤ အီသနံၤကျၢၤစ့ နအီဒီးမ့ၢ်လၢ တဲဒၣ် ဘၣ်ဃး ต่อมลูกหมาก န့ၣ်ဂ့ၤထီၣ် အန့ၣ်တခါ အကဲ สมุนไพร ကဲတၢ်သ့ၣ်ညါ တမ့ၢ်တၢ်သိၣ်တၢ်သီအခါန့ၣ် ကဲ สาระน่ารู้ ဒိၣ်ဒိၣ်ဆံးဆံး ဃီဒီးတခါဒီးဘၣ်ဃးလၢအဂၤ ကလ့ၣ်ဒီး အါနီၤဘၣ်ဃးဒီးကလ့ၣ် โรคไต ဘၣ်ဃးကလ့ၣ် တပီၢ်ဂ့ၤဘၣ်ကလ့ၣ်လၢ ကလ့ၣ်န့ၣ် ဘၣ်ဃးကလ့ၣ်န့ၣ် လၢပအီၣ်တၢ်အီတၢ်န့ၣ် ဘၣ်ဘျီအီၣ်ထံစှၤတနီၤ အီၣ်တၢ်ဟီနီၢ်ကဆီ မ့ၢ်ဘၣ်ဃးလၢ ไต ကလ့ၣ်န့ၣ် အသူးအိၣ်ဝဲဒၣ်ခံသူး ထိလီၤတဂီၢ်ကွၢ် တၢ်တခါန့ၣ် တဲဝဲဒၣ် မ့ၢ်ထံနီၤ မ့ၢ်ထံ မ့ၢ်ထံ တမ့ၢ်မ့ၢ်ဟုထံဘၣ်. မ့ၢ်ထံဒီးဟုထံန့ၣ် တလီၤဂာ်လၢသးဘၣ်. မ့ၢ်ဟုထံန့ၣ်ဒ်သိး ပအံမ့ၢ်နီၤ နစုၣ်အီၤ ပကိးစုၣ်လီၤပအံ အန့ၣ်ပကိးလၢဟုထံ အဝဲဒၣ်မ့ၢ်ထံဒီး မ့ၢ်ယမ့ၢ်ထံန့ၣ် ပှၤကညီဖီမ့ၢ်လၢညါဃၣ်န့ၣ် မ်ဖီလၢစပၢၤန့ၣ် အမ့ၢ်ထံအိၣ်နီၤ. ထံမ့ၢ်တ့ၢ်လီၤရါန့ၣ် ထံရါနီၢ်ဆီ နဘၣ်ဃၣ်အီၤ. နဘၣ်ဒိးစံးက့ၤအထံ တခါခီန့ၣ် တခါခီဒိးစံးက့ၤမ့ၢ်ထံခီန့ၣ်, မ့မ့ၢ်တီၢ်ခဲန့ၣ် ဘၣ်မုၢ်အမီၢ်ဟူးခီန့ၣ် မ့ၢ်ထံတပီၢ်အိၣ်လၢၤ, မ့ၢ်ထံတအိၣ်ဘၣ်. တ့ၢ်လီၤဖဲန့ၣ် မ်ဘၣ်ဒီးလီၤစံးဒၣ်ဝဲ, တဘၣ်ဒိးစံးအထံဘၣ်. အန့ၣ်လၢမ့ၢ်ထံခါန့ၣ် မ့ၢ်တအိၣ်ဒီး နဃ့ၢ်န့ၢ်အီၤစ့က့မ့ၢ်နီၤ, ချီန့ၢ်အီၤဒီးအထံကလၢ်ကြးကြးကြးဒီး ထဲမ့ၢ်ထံပကီၢ်မ့ၢ်ထံန့ၣ်, တဘၣ်ကဲအီၤတကဲအီၤ, ကီၢ်တိာ်တကဲအီၤန့ၣ်, တ့ၢ်လီၤဒီးဆီဒံၣ်န့ၣ် ဆီဒံၣ်စံးစိ, မ့ၢ်ထံခါန့ၣ်အကိၢ်လံမး အကိၢ်လူလၢ်လံ, တၢ်မ့ၢ်ထံဘၣ်ကလၢ်ကြးကြးကြးဘၣ်, မၤထဲအထံန့ၣ် ဆီဒံၣ်န့ၣ် မၤထဲအကွၢ်အီၤ, ไข่ขาว တမ့ၢ်ไข่แดงဘၣ်. ထံလီၤဆီဒံၣ်န့ၣ် ကွၢ်ထီၣ်က့ၤ အဂၤ မၤလီၤမ့မ့ၢ်ဒီး ထံဆီဒံၣ်ဝံၤ ဘိးလီၤထဲအကွၢ်ကွၢ်ခါန့ၣ်, တဘၣ်မၤဒီးအဂီၢ်ဘၣ် ထဲကီ ไข่ขาว ခံဖျၢၣ် တ့ၢ်လီၤကဲဝဲန့ၣ်ဒီးမ့ၢ်ထံန့ၣ် အီၣ်ဂီၤခီဟါခီတဒၣ်, ယခါန့ၣ် အကဲတစူၢ်ဒီးက့ၤ မ့တမ့ၢ်သ့ၣ်ညါလၢဘၣ် ပဖးဒီးပထံၣ်ဒီးလီၤမးနီၤ, ပထံၣ်ဒီးပတဲဒ်န့ၣ်လီၤ နဂၤလၢဘၣ်ကဲအီဒီးဂၤဒီး အီဆီက့ၤဒီး ယကွၢ်တကဲတၢ်အဂၤဖံးဖဲနီတမံၤက့ၤဘၣ်, ဘၣ်ဃးလၢကလ့ၢ်န့ၣ် အတၢ်ဂဲၤလိာ် รักษาตายစ့က့ၤ ကီဆီဒံၣ်ဒီး မ့ၢ်ထံ ဆီဒံၣ်ကွၢ် ဆီဒံၣ်ကွၢ်ဒီးမ့ၢ်ထံ, အန့ၣ်တစူၢ်နီၤ, အဝဲစူၢ်န့ၣ် တဲဝဲဒၣ်ဒ်ကဒီး အဂၤ ညၣ်ဖးငူနီၤ ပကိးညၣ်ဖးငူ, ပှၤညီကီတဆံၣ်ဂုၢ်ထ့ၣ်, တဆံၣ်ဂုၢ်ထ့ၣ်န့ၣ် ခုၣ်ထီၣ်ခုၣ်လီၤကျဲခိၣ်ကျဲဃၢ နမ့ၢ်ဖီၣ်ဘၣ်လၢအဖီၣ်န့ၣ် နမ့ၢ်ဖှူတထီၣ်န့ၣ်တဂီၢ်ဘၣ်, ဘၣ်ဆီနစုအီၤ, နမ့ၢ်ဖှူလၢကၠီခံလီၤခီတဘၣ်နီတမံၤ, ပကိးလၢတဆံၣ်ဂုၢ်ထ့ၣ်ပူၤန့ၣ်, ထဲဒီခိၣ်အန့ၣ်ဒီးတိဃ့အီၤ, ထဲတိဃ့အီၤဝံၤဒီး ချီအီၤအထံဒၣ်, ချီအီၤအထံန့ၣ် မ့ၢ်ဂီၤခီဟါခီမုၢ်စီနံကျၢအီၤစ့, ချီအီၤတဆံၣ်ဂုၢ်ထ့ၣ်အထံတဲဝဲဒၣ်. အန့ၣ်ခါန့ၣ် အรักษาလၢความดันเบาหวานโรคเกาต์ တဲဒၣ်စ့ကီး, ความดันเบาหวานโรคเกาต์โรคไต ချီအီၤတဆံၣ်ဂုၢ်ထ့ၣ်အထံန့ၣ်, အကဲတဆံၣ် တမံၤဒဲးက့ၤန့ၣ်ဒၣ်, ထဲန့ၣ်အဝံၤတိဃ့အီၤဒီးအဂံၢ်ဒီးအထူၣ် အီၤဒီးက့ၤဂ့ၤဒီးက့ၤန့ၣ်, အန့ၣ်အကဲတၢ်သ့ၣ်ညါ စးရနၣ်ရူ လၢတၢ်ဆၢကတီၢ် မုၢ်နၤခီနၤညါအံၤ, အန့ၣ်ဘၣ်ဃးလၢတဆံးတပာ်ဒိၣ်ဒိၣ်ဆံးဆံးလီၤ, အိၣ်လၢဒၢခိၣ်ဒၢဃၢ สมุนไพร အန့ၣ်တၢ်စ့ၢ်ကီးသ့ၣ်ညါ ကတၢၢ်ဝဲဒၣ် ဆူညါပၤတဲဒီးလၢတၢ်ဆိမိၣ်တၢ်ဆိကမိၣ် တၢ်ဆိကမိၣ်ကယၤတၢ်စ့ၢ်ကီးသ့ၣ်ညါဒီးအဂုၤအဂၤဒီး လၢတၢ်ဆၢကတီၢ်တၢ်ဟါညါအံၤမ့ၢ်လၢ สถานีวิทยุ လၢ FM 104 န့ၣ် အထုးန့ၣ် တၢ်တထုးဒီး မၤစဲဝဲလၢဝ့ၢ်ပူၤ မၤစဲလၢတီတဘၣ် ထးနကၢ် ဟံးန့ၢ်ဝဲလီၤ ထးနကၢ် ဖးကူ မ့ၢ်စူဘၣ်တဝရကံၣ်ကၠိ လၢ FM FM 104.50 เมกะเฮิรตซ์ လၢအဂၤ วัดฝายหิน တၢ်ဘၣ်လၢဃံန့ၣ် တၢ်ဃံန့ၣ်ဝဲတဃံအဃဲဝဲဒၣ်နီၤ ထမ်းจากวัดจาန့ၣ် လၢစ့ဘျုးစ့ဖှိၣ် อนุโมทนา န့ၣ် ထါအကၢ်ဟံးန့ၢ်ဝဲဒၣ်နီၤ လၢပစူၢ်ခုသးခု စ့ဘျုးစ့ဖှိၣ် ขอขอบคุณ อนุโมทนา လၢထါနကၢ် ဟံးန့ၢ် ပ တၢ်စီတၢ်ဆှံ လၢ สถานีวิทยุ ကလုာ်လီၢ်ခိၣ်ခီၣ်ထံး လဲၤပျၢ်ထီၣ်ဒီးဝဲလၢအဂၤ FM 104.50 ဒီးတတီၤဒီး လီၤဆီဝဲဒၣ်လၢမုၢ်ဂၤဖါတံၢ် คณะศรัทธา ပုၢ်ဖိဝဲၢ်ဖိ လၢအိၣ်လၢခူလၢဝ့ၢ် လၢဝ့ၢ်ကံၢ်မဲ လၢ อำเภอเมือง จังหวัดเชียงใหม่ ဒီးဝဲဘၣ်ဘျီဘျီကနၣ်ဘၣ်ဝဲက့ၤ အိၣ်လၢဘ့ၣ်ဝဲကနၣ်စ့ လၢတၢ်ဆၢကတီၢ်လၢမုၢ်လွံၢ်နံၤ မုၢ်လွံၢ်နံၤ วันพฤหัสบดี တၢ်ဆၢကတီၢ်ဃိးနၣ်ရံၣ်တုၤလၢခွံနၣ်ရံၣ် ဒီးပစံးဘျုးစံးဖှိၣ်က့ၤလၢထၣ်နၢ်ကၠၣ် လၢ วัดฝายหิน က့နီၤ အန့ၣ်တၢ်ဆၢကတီၢ်ဆူညါပၤဒီး အိၣ်ဒံးပမၤနၣ်ထံ40 30 ဧါ တဲဒီး30 အိၣ်ဒံးနၣ်ထံ10ဒီးပက အဂၤအိးထီၣ်ကွၢ် โทรศัพท์ နဂၤဒီးကတိၤဒိၣ်တိၤကၠိ တုၤလၢတၢ်ဆၢကတီၢ်ဃိးနၣ်ရံၣ်အနၣ်ထံ30ခီတကဲနီၤ တဲနၤတၢ်စံၣ်ခီစံၣ်ညါဘၣ်ဃးလၢတၢ်နၢ်ပၢၢ်တၢ်စံၣ်ညါဘၣ်ဃးလၢတၢ်တဲဖး တၢ်တဲဖးလၢပှၤလၢတၢ်စံၣ်ခီစံၣ်ညါအိၣ်လၢညါလၢညါ တဲဖးလီၤဝဲဒၣ် စိၤစီၤဂ့ၤ ဖိလံၤ ဖိဒံဖိသၣ်လၢခံ တမံၤတမံၤတကးတကးဒီး အတိခိၣ်မံၤတဲဝဲဘၣ်ဃးလၢ တဲဒၣ်နတၢ်အိၣ်တၢ်စၢၤတမီၢ်လဲၣ်, နဖှီၣ်စံညၣ်စ့တမီၢ်လဲၣ်, နဘၣ်စံးထီၣ်ပၢၢ်ကြၢး, နဘၣ်အိၣ်ဒီးတၢ်ဂ့ၤတၢ်ဘၣ်, နအိၣ်ဒီးတၢ်ဂ့ၤတၢ်ဘၣ် နဘၣ်အိၣ်ဒီးတၢ်ဘူၣ်တၢ်ဘါတၢ်စိၣ်တၢ်စီၤ คุณธรรม จริยธรรม ศีลธรรม နဖှီၣ်ဆံးဖှီၣ်လဲၣ်, ยากจนแร้นแค้นขนาดไหน ต้องชื่นชมคุณธรรม จะมั่งมี ก็ต้องชื่นชมคุณธรรม จริยธรรม มีมารยาท จริยธรรม အန့ၣ်ကဲတၢ်လၢ အလိၣ်ဒိၣ်ဘၣ်ဃးလၢတၢ်စိၣ်တၢ်စီတၢ်ဂ့ၤတၢ်ဘၣ်, တၢ်ဂ့ၤတၢ်ဘၣ်န့ၣ်အိၣ်ဒီးပှၤလဲၤတီလဲၤဒီး တၢ်မုာ်တၢ်ခုၣ်အိၣ်န့ၣ် တၢ်အိၣ်တၢ်ဆိးတတီၤဂ့ၤတတီၤဂ့ၤ, တၢ်စိၣ်တၢ်စီတၢ်ဂ့ၤတၢ်ဘၣ်, တၢ်ဘူၣ်တၢ်ဘါမ့ၢ်တအိၣ်လၢပှၤအစိၣ်အစါလၢၤဘၣ်န့ၣ် နအိၣ်လဲၤတီလဲၤဒီးအိၣ်တမုာ် အိၣ်လဲၤတီလဲၤဒီးကဲထီၣ်တၢ်ကိၢ်တၢ်ဂီၤခဲလၢာ်ခဲဆ့, နဖှီၣ်ဆံးဖှီၣ်လဲၣ်, နတၢ်အိၣ်ဆံးအိၣ်လဲၣ်, နမ့ၢ်တအိၣ်ဒီးတၢ်ဂ့ၤတၢ်ဘၣ်န့ၣ် နတအိၣ်မုာ်အိၣ်ခုၣ်ဘၣ်. မ့ၢ်ဒ်ပှၤလၢတၢ်အိၣ်ဒီးတၢ်ဂ့ၤတၢ်ဘၣ်, အိၣ်ဒီးတၢ်စိၣ်တၢ်စီ အိၣ်ဒီးတၢ်ဘူၣ်တၢ်ဘါ, အိၣ်ဒီးစကဲဂ့ၤစဝးဘၣ် အအိၣ်လဲၤကးလဲၣ် အိၣ်လဲၤတီလဲၣ်, ဖှီၣ်ဆံးညၣ်ဆံးဆီၣ်ဂ့ၤန့ၣ်ဒီး အိၣ်ဒီးမဲာ်နံၤ အိၣ်ဒီးမဲာ်အ့ အိၣ်ဒီးတၢ်မုာ်တၢ်ခုၣ် အိၣ်ဒီးတၢ်အဲၣ်တၢ်ကွံ အိၣ်ဒီးတၢ်ဃူတၢ်ဖိး တၢ်မုာ်တၢ်ခုၣ် အိၣ်ဒီးပှၤထီဘိ အန့ၣ်နဖှီၣ်တဖှီၣ် နတၢ်အိၣ်ဆံးအိၣ်လဲၣ်ဒီး ထီၣ်ဘၣ်ဆၣ်ဖိနီၣ်ဂံၢ်တၢ်ဂ့ၤတၢ်ဘၣ် အန့ၣ်တၢ်ဆိကမိၣ်ကယါတမံၤဒီး ဒီးတမံၤဒီးန့ၣ် ဘၣ်ဃးလၢတၢ်မၤလိတၢ်မၤဒိတၢ်စံၣ်ခီတၢ်စံၣ်ညါ, တၢ်လၢပမၤလိတၢ်ကိးမုၢ်ဆ့ၣ်ဂီၤဟါအံၤန့ၣ် တၢ်မၤလိမၤဒိကိးမံၤကိးကၢ်န့ၣ် ဟ့ၣ်လၢမၤလိလၢအဂ့ၤလၢအဘၣ်, တၢ်မၤလိန့ၣ် အိၣ်ဒီးအဂ့ၤ အိၣ်ဒီးအတဂ့ၤ, ဘၣ်နီၢ်နီၢ်မၤလိတၢ်လၢအတဂ့ၤ မၤလိတၢ်တဘၣ်ဘၣ် အိၣ်ဒီးက့ၤ ပမ့ၢ်တဲတၢ်မၤလိန့ၣ် အအိၣ်ဒီးအဂ့ၤအအၢ မ့ၢ်ပမ့ၢ်ဆိကမိၣ်တဲ ပမ့ၢ်နၢ်ဟူပတဲအၢ ပလဲၤမၤလိတၢ်, တၢ်လၢမၤလိတၢ်ခါန့ၣ် ဆိကမိၣ်အၢ ပဆိကမိၣ်ထဲအဂ့ၤဘၣ်န့ၣ် တၢ်မၤလိတၢ်ဒီးကဂ့ၤကွၢ်ညါ, မ့ၢ်ပှၤနီၢ်နီၢ်မၤလဲၤမၤလိတၢ်လၢတဂ့ၤဘၣ်အိၣ်က့ၤ အန့ၣ်တၢ်မၤလိမၤဒိလၢအဂ့ၤလၢအဒိၣ်ထီၣ်ထီထီၣ်, အန့ၣ်တၢ်မၤလိမၤဒိကိးကၢ်န့ၣ် ပဘၣ်မၤလိလၢအဂ့ၤနီၤ, ဒ်သိးဘၣ်နီၢ်နီၢ်လဲၤမၤလိလၢ ဟးအီၣ်ဂုၢ်အီၣ်ဘျၣ်တၢ် ကွၢ်လိတၢ် မၤလိတၢ် လၢတၢ်အီမူအီကွဲ တၢ်ဟါနၢ်စံၣ်ဟါနၢ်ကၠိ, အန့ၣ်အကဲတၢ်မၤလိတၢ်ဂ့ၢ်လိခဲလၢာ် တိၢ်နီၣ်လီၤသး, အန့ၣ်ခါဒီးတကဲတၢ်အဂ့ၤဧါ, အန့ၣ်လၢပမၤလိတၢ်လၢအဂ့ၤ တၢ်လၢပှၤလၢအတၢ်သ့ၣ်ညါအိၣ်, ပှၤကညီတၢ်သ့ၣ်ညါအိၣ်, တၢ်ပှၤကညီတၢ်သ့ၣ်ညါအိၣ်န့ၣ် မၤလိမၤဒိတၢ်လၢအသ့ၣ်ညါတၢ်န့ၣ် ပကိးလၢ บัณฑิต. တၢ်လၢ บัณฑิต န့ၣ် ခီပညီပှၤလၢအတၢ်သ့ၣ်ညါအိၣ် အနၢ်ပၢၢ်တၢ်လံ ခီဖျိလံ, နၢ်ပၢၢ်တၢ်ခီဖျိတၢ် ပှၤလၢအသ့ၣ်ညါတၢ်န့ၣ် သ့ၣ်ညါတၢ်လၢအဂ့ၤ, ပမ့ၢ်တဲ บัณฑิต န့ၣ် ခီပညီသ့ၣ်ညါတၢ်လၢအဂ့ၤ, နၢ်ပၢၢ်တၢ်လၢအဘၣ်. ပှၤလၢတၢ်သ့ၣ်ညါအိၣ်န့ၣ် ဆိကမိၣ်တၢ်, အတၢ်ဆိကမိၣ်တမံၤဂ့ၤတကးဂ့ၤန့ၣ် ဆိကမိၣ်မၤဒ်လဲၣ်ကလဲၣ် လၢတၢ်ဂ့ၤတၢ်ဘၣ်အိၣ်အါထီၣ်, အဆိကတၢၢ်န့ၣ်လၢအကစၢ်, မၤကစၢ်ဒ်လဲၣ်ကလဲၣ်လၢကအိၣ်ဒီးတၢ်ဂ့ၤတၢ်ဘၣ်, နီၢ် คุณธรรม จริยธรรม ศีลธรรม တသးပ့ၤနီၣ်ဘၣ်, အိၣ်လၢခိၣ်နူာ်ခိၣ်ပျ့ၤထီဘိ မၤကစၢ်ဂ့ၤ, ဃီဃီဒီး စိာ်စီ တဲလီၤဟ့ၣ်လီၤအ့ၣ်ပကဃၢၤ အန့ၣ်န့ၣ် ဆိကမိၣ်ထဲပကဃၢၤအဂီၢ် ဆိကမိၣ်လၢတၢ် လၢအကဲတၢ်မုာ်တၢ်ခုၣ်လၢတၢ်အိၣ်တၢ်ဆိးတၢ်ဒီဂီၢ်, အန့ၣ်ပှၤလၢတၢ်သ့ၣ်ညါအိၣ် ပှၤကညီလၢအဂ့ၤ, မ့ၢ်ဒ်ပှၤကညီလၢတဂ့ၤဘၣ်န့ၣ် ပှၤကညီတၢ် ပကိးလၢ คนผ่าน ผ่าน န့ၣ် ပှၤကညီလၢတဂ့ၤဘၣ်ညီညီ, ပှၤကညီလၢတဂ့ၤတဘၣ်ဘၣ်န့ၣ် အတၢ်ဆိကမိၣ်န့ၣ် မၤဒ်လဲၣ်ကလဲၣ်လၢကစၢ်န့ၣ် ကအိၣ်သ့ မၤဒ်လဲၣ်ကလဲၣ် ကစၢ်အိၣ်သ့ ကစၢ်ကန့ၢ်ဘၣ်တၢ်လၢထီၣ်ပှဲၤထီၣ်အိၣ်လၢကစၢ်အဂီၢ်, အကလိၤကမံၤ လိၤကမၣ်, အကဘၣ်ထံးဘၣ်တိဘၣ်ကိၢ်ဘၣ်ဂီၤပကဃၢၤ, အတဆိကမိၣ်ဝဲဘၣ်, အန့ၣ်ခါန့ၣ် ဆိကမိၣ်ထဲကစၢ်ကသ့တခါလီၤ. မၤဒ်လဲၣ်ကလဲၣ် ကစၢ်ကန့ၢ်ဘၣ် ကစၢ်ကဂ့ၤဘၣ်, မ့မ့ၢ်လၢတီၢ်ခဲအံၤန့ၣ် ပမ့ၢ်တဲလၢတၢ်အိၣ်တၢ်ဆိးန့ၣ် ပကိးလၢ ผลประโยชน์ န့ၣ်ကနီၤ, ผลประโยชน์ မ့ၢ်အိၣ်လၢကစၢ်အဂီၢ်ဒီး မၤကီၢ်ကစၢ်ဖး ကဘၣ်ထံးဘၣ်တိဘၣ်ကိၢ်ဘၣ်ဂီၤ ပှၤကိၢ် ပှၤကဃၢၤဒီး တဆိကမိၣ်ဝဲဒၣ်, ပှၤကညီလၢအဂ့ၤ ပှၤကညီဘၣ်ဂ့ၤ မၤတၢ်မံၤဂ့ၤကၢ်ဂ့ၤနီၤ လၢကန့ၢ်ဘၣ်ဂ့ၤ ဆိကမိၣ်အ့ၣ်, ယမၤတၢ်ခဲအံၤန့ၣ် မ့ၢ်အကဘၣ်ထံးဘၣ်တိဘၣ်ပကဃၢၤ, ဘၣ်ကိၢ်ဘၣ်ဂီၤပကဃၢၤ, အမ့ၢ်ဘၣ်ကိၢ်ဘၣ်ဂီၤ ဘၣ်နးဘၣ်ကျံပကဃၢၤဒီး တမၤဘၣ်, ကစၢ်န့ၢ်တၢ်ဂ့ၤ တၢ်လၢထီၣ်ပှဲၤထီၣ် အါထီၣ်ဂ့ၤ, မ့ၢ်တဂ့ၤဒီးပှၤဒီဂီၢ်ဘၣ် တမၤဘၣ်, ဖျါဂ့ၤအသ့, အန့ၣ်န့ၣ် ပှၤလၢတၢ်သ့ၣ်ညါမ့ၢ်အိၣ်နီၤ တၢ်အိၣ်ခိၣ်ချၢန့ၣ် ပှၤလၢပကိး บัณฑิต บัณฑิต နီၢ်ကီၢ်လီၤ, မ့ၢ်အိၣ်န့ၣ် တၢ်မုာ်တၢ်ခုၣ်ကခုထီၣ်မီၢ်လဲၣ်ညါဘၣ်, အန့ၣ်ဒီးတမံၤ ဒီးတမံၤဒီးန့ၣ် ပှၤလၢအတၢ်ဂ့ၤတၢ်ဘၣ်အိၣ်ဒီး အိၣ်ဒီးတၢ်ဂ့ၤတၢ်ဘၣ် အိၣ်လဲၣ်တီလဲၣ်ဒီးပကိး တၢ်လၢထီၣ်တၢ်ပှဲၤထီၣ် အိၣ်လဲၣ်တီလဲၣ်ဒီးတၢ်မုာ်တၢ်ခုၣ်အိၣ်, ဒ်သိးတၢ်ကတိၤတဲဖးလီၤတၢ်ကတိၤတဲန့ၣ်, ပှၤလၢအဂ့ၤန့ၣ် လဲၤတိၢ်နီၣ်မ့ၢ်ဧါဒီးမ့ၢ်တအူအီၣ်အီၤဘၣ်, ကတိၢ်နီၣ်လၢထံဒိၣ်ထံယွၤ တမီၢ်လဲၣ် ထံဆူၣ်တမီၢ်လဲၣ်ဒီးထံတပျၢ်ဘၣ်, ကလီၤကၢထံကျါဒီးထံတပျၢ် လီၤကၢမ့ၣ်အူ မ့ၣ်အူတကဲထီၣ်ဘၣ်အီၤဘၣ်, ตกน้ำไม่ไหล ตกไฟไม่ไหม้ အန့ၣ်ပှၤလၢ အအိၣ်ဒီးတၢ်ဂ့ၤတၢ်ဘၣ် ยึดมั่นคุณธรรม จริยธรรม ศีลธรรม အိၣ်လဲၣ်တီလဲၣ်ဒီးပအဲၣ်ပကွၢ်, နပှၤလၢအဂ့ၤပှၤလၢအဘၣ်န့ၣ် လဲၤအိၣ်လဲၣ်တီလဲၣ်ဒီး ပအဲၣ်ပကွၢ်အီၤ, အိၣ်လဲၣ်တီလဲၣ်ဒီးပ စရိဖီဖှိၣ်အီၤ, မ့ၢ်ကလဲၤအိၣ်လဲၣ်တီလဲၣ်ဒီးတၢ်မုာ်တၢ်ခုၣ်အိၣ်ကီၢ်တီ တဒ်သိးလၢပှၤအၢပှၤသီ, ပှၤကညီတအိၣ်ဒီးတၢ်ဂ့ၤတၢ်ဘၣ်ဘၣ်န့ၣ်, အိၣ်လဲၣ်တီလဲၣ်ဒီးတၢ်ကိၢ်တၢ်ဂီၤခုၣ်ထီၣ်, အိၣ်လဲၣ်တီလဲၣ်ဒီးတၢ်ကီတၢ်ခဲတၢ်အ့ၣ်လိာ်တိလိာ်တၢ်အၢတၢ်သီအိၣ်ကီၢ်တီ အန့ၣ်န့ၣ် အလီၤဆီလိာ်သး, လီၤဆီဒၣ်ပှၤဂ့ၤဒီးပှၤအၢ ပှၤလၢတၢ်အိၣ်ဒီးတၢ်ဂ့ၤတၢ်ဘၣ် ဒီးပှၤလၢ အအိၣ်ဒီးတၢ်ဒဲးဘူၣ်ဒဲးဘး တၢ်အၢတၢ်သီ ပတစူၢ်ဘၣ် ပတသးဘၣ် ပတစံးထီၣ် ပတပၢၢ်ကြၢး နီတဂၤဘၣ်. တၢ်အိၣ်န့ၣ် ပကဘၣ်အိၣ် ပကဲပှၤကူပှၤကညီန့ၣ် ပအိၣ်လဲၤတီၤလဲၤ ပမၢလၢပအဲၣ်ပကွံပှၤ ပလဲၤဂ့ၢ် ပဟးဂ့ၢ်ဒီး မၢလၢပစၢၢ်စၢၢ်ညိ စၢၢ်လီၤစၢၢ်စၢၢ်ညိန့ၣ် ပှၤလၢအဂ့ၤတဂၤတဂၤမ့ၢ်အိၣ် ဒီးပှၤဒီးမုၢ်ခုၣ် မ့ၢ်လဲၤဘၣ်ပတၢ်ဒီး လီၤစၢၢ်စၢၢ်ညိ တမ့ၢ်ကဲပှၤအိၣ်ဒီး ဘၣ်ကိၢ်ဘၣ်ဂီၤ အိၣ်ဒီးပဆိၣ်ပထုအီၤ မ့ၢ်လဲၤတၢ်ပူၤပူၤဒီး ပသူၣ်ခုသးခုအန့ၣ်ခါန့ၣ် တမ့ၢ်ယဘၣ်ကီကဘၣ် အန့ၣ်ပှၤလၢ အဂ့ၤအဘၣ်အိၣ်နီၤ ပမၤဝဲဒ်လဲၣ်ကလဲၣ် ဒီးတၢ်ဂ့ၤတၢ်ဘၣ်ကအိၣ်ဒီးပကစၢ်ဒီးပကၢ်ဃၢၤ ပှၤလၢတၢ်သ့ၣ်ညါအိၣ်န့ၣ် ယူးယီၣ်တၢ်ဖးကဲတၢ် အန့ၣ်ဒီးတမံၤဒီးနီၤ ဒီးတမံၤဒီးန့ၣ် ဘၣ်ဃးလၢတၢ် စံးခီစံးညါ ပကိးလၢစကဲစဝးနီၤ စကဲစဝးန့ၣ် တဂၤတဂၤန့ၣ် ပဘၣ်အဂၤအိၣ်ဒီးတၢ် နၢ်ပၢၢ်ခီဖျိ ပအိၣ်လဲၤတီၤလဲၤ ပဘၣ်ဖးကဲတၢ် တၢ်လၢတၢ်ဖးကဲန့ၣ် အအိၣ်ဒၣ်ဝဲတကထၢတကထၢ ပကဲဖိဒံဖိသၣ်ဒ်ဒီး ပစကဲစဝးအိၣ်ဒၣ်ဝဲတကး ပဘၣ်ယူးယီၣ်ဖးကဲ ဂ့ၤမိၢ်ပၢ်ပုၢ်ဝဲၢ် ครูบาอาจารย์ ဒီးမ့ၢ်လၢအဂၤ ပဒိၣ်ထီၣ်ဒီး ပကဲဒီးနဂၤလီၤ ကဲကၠိဖှၣ် လၢပတၢ်ဖံးတၢ်မၤတတီၤဂ့ၤတတီၤဂ့ၤဒီး တမံၤဂ့ၤတကးဂ့ၤ ပကဘၣ်ဖးကဲတၢ်ကိးမံၤ အိၣ်ဒီးတၢ်ယူးယီၣ်တၢ်ဖးကဲ ဒီးပှၤလၢစကဲဂ့ၤစဝးဘၣ်ယူးယီၣ်ဖးကဲတၢ် ဒီးတၢ်ယူးယီၣ်ဖးကဲအီၤက့ၤ အန့ၣ်ဒီး အဂၤ တၢ်လၢအလိၣ်ဒိၣ်လၢပအိၣ်ပစိၤစ့နီၤ ပအိၣ်စကိးစ့န့ၣ် တၢ်လၢ ပစကဲစဝးန့ၣ် ကဲတၢ်လၢတၢ်အိၣ်စကိး တၢ်ပအိၣ်အါဒုအါဂၤ တၢ်လၢပအိၣ်ဒုအါဒုအါဂၤန့ၣ် ပဘၣ်မၤစကဲဂ့ၤစဝးဘၣ် နမ့ၢ်အိၣ်တဂၤန့ၣ်ဒီး နကမၤနသးဒ်လဲၣ်စ့ နကမံဧါ နကအီၣ် နကအီ နကမံကသးစဲတမီၣ်လဲၣ်ညါဘၣ် ပှၤနၤ မ့ၢ်မံအါဂၤန့ၣ် နဘၣ်ဆိကမိၣ်က့ၤဒီး ဘၣ်ဆိကမိၣ်ပကဃၢၤအဂီၢ် တၢ်အိၣ်အါဒုအါဂၤန့ၣ် ဘၣ်ဆိကမိၣ်လၢသးအဂီၢ်ဒီးက့ၤ အန့ၣ်တၢ်အိၣ်တၢ်ဆိးဒီးတမံၤဒီး လၢတၢ်ဒူ တၢ်ဒူတၢ်ဟ့ ပကိး တၢ်ဒူတၢ်ဟ့ กล้าหาญชาญชัย တၢ်လၢတၢ်ဒူန့ၣ် ဒူလၢအဂ့ၤဒၣ်က့ၤ ပှၤဒူလၢတဂ့ၤဘၣ် ဒူလၢတဘၣ်ဘၣ် တဂ့ၤဒၣ်က့ၤ နအိၣ်ဆိး ပဘၣ်ဒူ မ့ၢ်စ့ၢ်ကီးန့ၣ် ပဘၣ်ဒူ ဒူလၢအဂ့ၤဒူ တၢ်ဂ့ၤဒူဒီးဒူ ဒူလၢအဘၣ် တမ့ၢ်တၢ်ဂ့ၤဒူတဒူ တၢ်တဂ့ၤဒူန့ၣ်ဒူ နမ့ၢ်ဒူတလၢတဘၣ်ဘၣ်န့ၣ် အကဲက့ၤဒီးတၢ် အဂၤ လီၤအုၣ်လီၤစၢၤတဂ့ၤဒီးက့ၤဒီး ဒ်သိးပှၤ နၢ်ဟူဘၣ် တၢ်ကစီၣ်ကိးမး နံၤဂီၤဟါ ဒ်သိးလၢကၠီၣ်တဲၣ် လၢလၢ်ခီပၤန့ၣ် ပှၤလၢအမၤသံမၤဆါတၢ် တ့ၢ်လီၤလၢ်ဘၢၣ် တ့ၢ်လီၤတၢ် မၤကိၢ်မၤဂီၤတၢ် အဒဲအိၣ်န့ၣ်အသူၣ်ဒူအသးဒူအသးဒူ အဒူလၢတဘၣ်ဘၣ် အဒူလၢတဂ့ၤဘၣ်န့ၣ် အဒူလၢကမၤသံမၤဆါမၤနးမၤအၢပကဃၢၤ အန့ၣ်ခါန့ၣ်ဒူတဘၣ်ဘၣ်. ပဒူန့ၣ် ပကဒူလၢအဘၣ်န့ၣ် ဒူလၢအဂ့ၤ ဒူလၢအဘၣ် လၢပကိး လၢကဲဘျုးကဲဖှိၣ် ဂ့ၤ မၤ မၤတဘူၣ်ဘၣ် မဲာ်ဆှး ဘၣ်ဂၤဂၤတဲမဲာ်ဆှး မၤတဘူၣ်ဘၣ် ပလံၤတၢ် ပလံၤတၢ်လၢတဂ့ၤပလံၤဘၣ်. ဒ်သိးတၢ်အၢတၢ်သီတၢ်ဒဲးဘူၣ်ဒဲးဘးတၢ် မူတၢ်ကွဲန့ၣ် ဂ့ၤပလံၤဟ့ၣ်လံလီၤနီၤ ကဲတၢ်လီၤအုးလီၤစၢၤ မၤတဘူၣ်ဘၣ်. ဖိဒံဖိသၣ်ဒီးခဲဘၣ်မံဘၣ်ကၠၢ်ကၠၢ် ဒိဒီး ဒိလၢတဘၣ်ဘၣ်န့ၣ် မၤတၢ်ဘူၣ် သူၣ်ဒူသးဒူ လၢအိၣ်ဒီးတၢ်အ့ၣ်လိာ်တိလိာ်ထိတၢ်သးတီၢ်လၢသး န့ၣ် မၤ ဒီလိၣ်ဒီလါ ချ့ အန့ၣ်န့ၣ် အမၤဘူၣ် လၢကကဲထီၣ်တၢ်ကိၢ်တၢ်ဂီၤ အန့ၣ်ပဘၣ်ဒိလၢဘၣ်ယဲနီၤ. အန့ၣ်ဒီးတမံၤဒီး ဆိကမိၣ်ကဲတၢ်လၢဆိမိၣ်ဆိကမိၣ် လၢတၢ်တိစၢၤမၤစၢၤလၢအသး တၢ်လၢတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါန့ၣ် ပကိးလၢ တၢ်လၢပတိစၢၤတၢ်, တၢ်ဆၢကတီၢ်လၢပန့ၢ်တိစၢၤဘၣ်တၢ် ပကဃၢၤ တုၤဘၣ်သူၣ်ခုသးခုတဘၣ်ဂၤ မ့ၢ်တဲတၢ်တၢ်တိစၢၤနၢ်ဟူတၢ်တိစၢၤန့ၣ် အကဲတၢ်ဆၢကတီၢ်ဂ့ၤလံ လၢကလဲၤတိစၢၤ ပကဃၢၤတိစၢၤတၢ်, အကဲတၢ်မၤဘူၣ်တၢ်န့ၢ်ဘူၣ် တမ့ၢ်နၢ်ဟူလၢတၢ်တိစၢၤမၤစၢၤဒီး စုသးစံၣ်သးကၠီစုသးတမ့ၢ်ဘၣ်. ပှၤဒိပူလီၢ်ဒ်သိး ပှဲၤဒၣ် ပမ့ၢ်လီၤနးလီၤကျံ တကဲတကီတစ့တဘၣ် ပကဃုဟဲတိစၢၤပှၤန့ၣ်, ပှၤကညီဟဲတိစၢၤပှၤလၢပလီၤကီလီၤခဲန့ၣ် ပတိန့ၢ်အီၤ ပသူၣ်မုာ်ပသးမုာ်ဒံး ကၠံဘျုးကၠံဖှိၣ် ပှၤလၢအလီၤနးလီၤကျံ အဃ့တၢ်တိစၢၤမၤစၢၤန့ၣ် ကမၤသးဒ်န့ၣ်က့ၤ, ခဲလၢာ်လၢပဟ့ၣ်လၢ်ပတိစၢၤတၢ် အကဲတၢ်မုာ်သူၣ်မုာ်သး, ပဘၣ်ဟ့ၣ်လီၤဟ့ၣ်လၢ်လၢပှဲၤသူၣ်ပှဲၤသး, တမ့ၢ်ဟ့ၣ်လီၤန့ၢ်ဆူၣ်ဟ့ၣ်လီၤန့ၢ်လဲၢ်ဘၣ်. ပမ့ၢ်ထံၣ်လၢတၢ်ကစီၣ်ဒ်သိးလၢပှၤလၢအဟးတိစၢၤတၢ်န့ၣ် နၢ်ဟူတၢ်လီၤကီတၢ်လီၤခဲဒီး ဟးတိစၢၤမၤစၢၤ, ဒ်သိးပုၢ်ဝဲၢ်လၢအအိၣ်လၢကီၢ်ဆၢဘၣ်နးဘၣ်ကျံန့ၣ်ဘၣ်, ဘၣ်ဂၤလၢဃုန့ၢ်တၢ်ဃၢတၢ်ဃီၣ်တၢ်အီၣ်တၢ်အီ, တီဝဲလၢအလိၣ်တနီၤ ဟးဃုဟးတဲ, ဃံန့ၢ်မၤန့ၢ်ဘၣ်လီၤ ထုးထီၣ်အကျိာ်ထုးထီၣ်စ့, တၢ်လဲၤတၢ်က့ၤ စဲးစလးဝဲဆွ့ဟ့ၣ်လၢ် တိစၢၤပှၤဃု, အမုာ်သူၣ်မုာ်သး, ဘၣ်ဂီၤလၢကျိာ်လၢစ့ ဆိကမိၣ် ပတၢ်လၢတမီၢ်အံၤဒီး ပအိၣ်သ့ဆိသ့, န့ၣ်တိစၢၤဘၣ်ပကဃုလၢ န့ၢ်ထံၣ်ဘၣ်တၢ်ပကီ, န့ၢ်အီၣ်ဘၣ် န့ၢ်ထံၣ်ဘၣ် တၢ်လၢတၢ်ပှဲၤထီၣ်အိၣ်ထီၣ် ဂ့ၢ်ဂ့ၤထီၣ်ဘါဂ့ၤထီၣ်ဒီး အကဲတၢ်ဘူၣ်တၢ်ဘါလၢ တၢ်ဆၢကတီၢ်အိၣ်ဒီးပှၤလၢပန့ၢ်မၤဘၣ်လံန့ၣ်, အန့ၣ်အဆိကမိၣ်အကဲတၢ်တမံၤလၢပဘၣ် တိစၢၤမၤစၢၤလိာ်သးလၢပမ့ၢ်နၢ်ဟူ ပမ့ၢ်သ့ၣ်ညါ တၢ်တိစၢၤတၢ်မၤစၢၤ တၢ်ဘူၣ်တၢ်ဘါတမံၤဂ့ၤတကးဂ့ၤနီၤ, အန့ၣ်ဒီးတမံၤ ဃီဒီးတမံၤဒီးန့ၣ် ဘၣ်ဃးလၢတၢ်အိၣ်တၢ်ဆိးန့ၣ် ပကတဲ ပဘၣ်စိာ်လိာ်သးကွၢ်, မ့ၢ်တဲလၢယိၤပတဲကတၢ်တုၤလိာ်သး, တၢ်တုၤလိာ်သးတခါ ဃီဒီးဘၣ်ဟ့ၣ်လီၤလိာ်သး သးဂံၢ်ဘါ တၢ်လၢတၢ် တမ့ၢ်တၢ်တိစၢၤအဃဲတၢ်အဂၤ တၢ်စိာ်လိာ်သး တၢ်တုၤလိာ်သး ပဘၣ်တဲဘၣ်လိာ်သး, တၢ်တဲဘၣ်လိာ်သး တၢ်လီၤနးလီၤကျံ တၢ်လၢတဘၣ်ဘၣ်ဘၣ်ဘျီ တၢ်ဟးမုၢ်ဟးဖျိးအိၣ်, ပှၤလၢ အတဲဘၣ်ပတၢ်လၢအဂ့ၤ, ပှၤလၢအစိာ်စီၤပှၤ ပှၤလၢအဂၤထုးစုနဲၣ်ကျဲပှၤန့ၣ် အကဲဂိၤမီၣ်ထူပှၢ်တၢၢ်, ဂိၤမီၣ်လၢအဂ့ၤန့ၣ် ခီပညီ ပမ့ၢ်ဟးဖျိးကျဲ ပမ့ၢ်လိာ်ကမံလိာ်ကမၣ်န့ၣ် အ အကဘၣ်ကြီပှၤ, တဂ့ၤဘၣ်အမါ နဲၣ်ပကျဲလၢအဂ့ၤ, ကြီပှၤလၢတၢ်အၢတၢ်သီ, အန့ၣ်ဂိၢ်မီၢ်နီၢ်ကီၢ်, တမ့ၢ်လၢပမၤတၢ်တဂ့ၤဒီး မၤဖှီၣ်ဖှီၣ်ကံ ဆီဆွဲပှၤ, အန့ၣ်ခါတဂ့ၤက့ၤဘၣ်. လီၤဆီဝဲဒၣ်လၢတၢ်ဟ့ၣ်လီၤလၢသးစၢ်အဂံၢ်အဘါန့ၣ် အလိၣ်ဒိလီၤက့ၤ, ဒီးခဲ လီၤဆီတၢ်အိၣ်တၢ်ဆိးဒီးခဲအံၤန့ၣ်ဒီး ပဘၣ်ဟ့ၣ်လီၤလၢသးအဂံၢ်အဘါ တၢ်ကၠိတၢ်ဆါတၢ်လီၤအုၣ်လီၤစၢၤပတိၢ်နီၣ် လၢတဂၤဂ့ၤတဂၤဂ့ၤ ဘၣ်ဟ့ၣ်လီၤလၢသးအဂံၢ်အဘါ တမ့ၢ်လၢတၢ်လီၤအုၣ်တၢ်လီၤစၢၤဘၣ်. တခါလဲၣ် တိၢ်စၢၤမၤစၢၤလီၤသး တိၢ်စၢၤမၤစၢၤလီၤသး, အိၣ်ဒီးတၢ်ဃူတၢ်ဖိး, အိၣ်ဒီးတၢ်အဲၣ်တၢ်ကွံ ဆီၣ်ထွဲစၢၤလီၤသးလၢအဂ့ၤ ပကိးလၢတၢ်လၢသးဂံၢ်ဘါန့ၣ် ကဲတၢ်လၢအလိၣ်ဒိၣ်ဒီးက့ၤ အန့ၣ် ပကဘၣ်ဟ့ၣ်လီၤသးအဂံၢ်အဘါ ကိးဒံကိးဂၤ, ကိးဘျီ ကိးဘျီ, ပမ့ၢ်ထိၣ်သကိးလၢပကစၢ်နီၤ ပမ့ၢ် လီၤအုၣ်လီၤစၢၤ လိာ်ကမံလိာ်ကမၣ်, ပမ့ၢ်ဟ့ၣ်ဂံၢ်ဟ့ၣ်ဘါပှၤဒီး ဒ်သိးညီပသူၣ်ဆူၣ်သးဆူၣ်လီၤ. အန့ၣ်ဒီးတမံၤဒီး လၢအလိၣ်ဒိၣ်လၢတၢ်အိၣ်တၢ်ဆိး မ့ၢ်က့ၤဂီၤဟါ လၢတၢ်အိၣ်စ့ဆိးစ့န့ၣ် ပကိးလၢတၢ်ဆူၣ်, တၢ်လၢပဆူၣ်န့ၣ်ဆူၣ်ခံကၢ်, ဆူၣ်လၢဂံၢ်လၢဘါ, အဃိဒီးဆူၣ်လၢသူၣ်သး, သူၣ်ဆူၣ်သးဆူၣ်, ပကိးလၢ แรงกายแรงใจ အိၣ်ထဲတၢ်ဆူၣ်လၢဂံၢ်လၢဘါလၢတၢ်ပျီပူၤ, မ့ၢ်မုၢ်သးဖှံအိၣ်ဆူၣ်အိၣ်ချ့, မ့ၢ်ဒ်ဒီး တနၢ်ပၢၢ်တခီဖျိ, သူၣ်တမုာ်သးတမုာ်, အခါန့ၣ်ဒီးအိၣ်တမုာ်ဒီးက့ၤဘၣ်. ဘၣ်ဘျီဘၣ်သူၣ်မုာ်သူၣ်ဂ့ၤသးဂ့ၤ မ့ၢ်ဒ်ဒီးတၢ်လၢထီၣ်ပှဲၤထီၣ်တၢ်ပျီမ့ၢ်တအိၣ်ဘၣ်ဒီး တလၢထီၣ်ပှဲၤထီၣ်ဒံး န့ၣ်လၢလၢထီၣ်ပှဲၤထီၣ်ဝဲဒၣ်ခံမံၤခံကၢ်လၢ အန့ၣ်ကဲတၢ်လၢအဂ့ၤကတၢၢ်ထူၣ်လၢတၢ်အိၣ်တၢ်ဆိး တၢ်အိၣ်တၢ်ဆိးလၢထံကီၢ်ဒီးခဲန့ၣ် ပတဲလၢတၢ် ဘၣ်ကိၢ်ဘၣ်ဂီၤအိၣ်ရၣ် တၢ်အိၣ်တၢ်ဆိးလၢထံလၢကီၢ် အိၣ်ဒီးတၢ်အၢတၢ်သီအိၣ်ရၣ် မ့ၢ်စ့ၢ်ကီးဟး ပမ့ၢ်ကွၢ်လၢတၢ်ကစီၣ်တၢ်ခုၣ်ထီၣ် တၢ်ကူၣ်တၢ်လီအိၣ်, တၢ်မၤနးလၢသးမၤကျံၤသးအိၣ်ရၣ်, တၢ်မူတၢ်ကွဲအိၣ်ရၣ်, တၢ်အီၣ်ဂုၢ်အီၣ်ဘျၣ် တၢ်ကူၣ်လၢသးလီလၢသးအိၣ် အိၣ်ရၣ်ကဆီ တၢ်လၢတၢ်ခုၣ်ထီၣ်ဒ်အံၤအံၤန့ၣ် အိၣ်ဝဲဒၣ်ပကိးလၢ สังคม လၢတီၢ်ခဲန့ၣ် အိၣ်ထဲပှၤလၢ အဂၤမၤဒ်လဲၣ်ကလဲၣ်လၢကန့ၢ်ဘၣ် တၢ်ဂ့ၤလၢအကစၢ်အဂီၢ် တၢ်ကူၣ်တၢ်လီ ပတဲဃ့ အါနီၤတကတိၢ်နီၣ်ဘၣ်ဝဲဒၣ် နကဖးသး နကစူၣ်ပှၤတဂၤတဂၤန့ၣ် ပှၤကညီလၢတလီၤတဲသ့ၣ်ညါ တလီၤတဲနၢ်ပၢၢ် ပမ့ၢ်ဟဲကူၣ်နၤဒီးမီၣ်လဲၣ်ဘၣ်ဂၤလၢ တဲနတၢ်မုာ်သ့ၣ်ညါနမံ သ့ၣ်ညါနသၣ် သ့ၣ်ညါနလီၢ် သ့ၣ်ညါနကျဲ သ့ၣ်ညါတုၤလၢ နครอบครัวန့ၣ် ပှဲၤဂၤပှဲၤဂၤဃုဝဲအခီၣ်မူန့ၣ် တဲဝဲဒၣ်ဘၣ်ဆွ့ အဃိဒီး အကမၢအီၤန့ၣ် ဃံန့ၢ်ကျိၣ်ဃံန့ၢ်စ့ ဘၣ်ဘျီ တၢ်ဃၢတၢ်ဃီၣ်ဒီးခဲန့ၣ် ဘၣ်ဘျီတဲဝဲဂ့ၤ တၢ်ခဲတၢ်ညီ တၢ်ကူၣ်တၢ်လီၤရၣ် โทรศัพท์ အိၣ်အိၣ် โทรศัพท์ဟဲအိၣ်နၤ တဲမုၢ်နၤတဲနၤဒ်အံၤဒ်န့ၣ် နကန့ၢ်ဘၣ်รางวัล နကန့ၢ်ဘၣ်รางวัลဒ်န့ၣ်အီၤ တน่าเชื่อถือ บริษัท พัสดุ ดีแทค ဝဲထူခီ နသ့ၣ်ညါလၢၤဘၣ် လီၤထိးနၤ နန့ၢ်ဘၣ်รางวัล คุณโชคดี နန့ၢ်ဘၣ်รางวัลခါန့ၣ် နမ့ၢ်တၢ်စှၤပှၤဘၣ် စဲးကလီ สมมุติว่า စဲးကလီတဲဝဲ စဲးကလီန့ၣ် နဘၣ် ဆၢနဘၣ်ကြီၢ်ခီၣ်မူခါယီၤ ယဆၢနၤအံၤတကၠိၣ် တဲဒၣ် ID လၢဒ်လဲၣ်ကလီၤ ဘၣ်ဂၤအံၤ န့ၢ်ဘၣ်တခီ အဂၤနီတဘျီဘၣ်, ဘၣ်ဂၤဆိကမိၣ်ဝဲ, အီ နဆၢလၢမဟါဒ်န့ၣ်ဒ်အံၤအီၤဒ်န့ၣ်, နဘၣ်ခီၣ်ကြီခီၣ်မူခါအံၤ, နเลขที่บัตรประจำตัวဒ်လဲၣ်ကလီၤ, 13 ဖျၢၣ်န့ၣ်, နเลขที่สมุดบัญชีဒ်လဲၣ်ကလီၤ မၤက့ၤမၤလဲၤ, ယကဒำเนินနၤဆွ့, အိၣ်နဲလၢဒၢဃီလီလီၤ ယကဟဲဆီၣ်အံၤနၤ, ဆူညါပၢ်ဒါတနွံလၢပဖျါလီၤ, ဘၣ်ဘျီတၢ်ဃၢတၢ်ဃီန့ၣ်မံန့ၣ်ကး, ယကဒำเนินကးအံၤနၤ တဘၣ်, နစဲးကလီန့ၣ်တဘၣ် ခုၣ်ဒီးခုၣ်လီၤ, အိၣ်ဃီအံၤဂၤစၢ်ဆိဃီဆၢ ယကဒำเนินနၤ, ခဲနွံမုၢ်ဃီမုၢ်လီၤလီၤ, ဘၣ်ဂၤတစ့ၢ်ခံစ့လီၤလီၤ တစ့လီၤလီၤ, အိၣ်ဃီစၢ်ဆိဖံတီအံၤန့ၣ် စဲး ဘၣ်ဂၤစဲးမုၢ်လီၤ ကွၢ်ကကူၣ်နၤမုၣ်, ဘၣ်ဂၤဆိကမိၣ်အါ ကန့ၢ်က့စဲးကလီညါယဲ, ကလၢာ်ဃီ ကလၢာ်ဆိ က့လီၤဂီၤ, တစ့ကလီဒီး, တစ့လီၤန့ၣ်, ဒ်လဲၣ်ကလီၤ, အိၣ်ဃီယၤခရဲန့ၣ်ဘျီဒီး မ့ၢ်ဒီးခရဲဝံၤဘျီဒီး နတ့တီၢ်ဂၤတန့ၢ်လၢ အအိၣ်လၢညါ မုၢ်ခီၣ်ယါစံၣ်ညါသးဂ့ၤကျါဒီး န့ၢ်ဘၣ်က့ဘျီဒီး တသ့ၣ်ညါလၢသးလၢ တ့တီၢ်တန့ၢ်လၢ ฝากหมายเลขโทรกลับตลอด အန့ၣ်ဒ်န့ၣ်အိၣ် ညီဂီၢ်ခံဘၣ်ဘျီဟဲအိၣ်နၤတုၤလၢဒၢတုၤလၢလီၢ်အိၣ်က့ၤ တၢ်လဲၣ်တၢ်ကါ မုၢ်ပှ့ၤဒၣ်န့ၣ် မံမ့ၢ်န့ၣ်ကၢ်ဂ့ၤ အကစၢ်အိၣ်ဒ်န့ၣ်ဂ့ၤန့ၣ် က့ၤပူၤတနံၤခံနံၤမုၢ်တဂီၢ်လၢအိၣ်ဒီးက့ၤ အန့ၣ်တၢ်ကူၣ်တၢ်လီၤရၢတီၢ်ခဲအံၤ တၢ်ညီဒၣ်န့ၣ် အကူၣ်တၢ်ညီဒၣ် โทรศัพท์ ညီ โฆษณา ကွၢ်ဒီး စးလီၤဂီၤဒီး မ့ၢ်စးဂီၤဒီးညီအီၣ်ခံဒီးက့ၤ ပုၢ်ဒီးခရခရ အန့ၣ်မ့ၢ်လၢရၢလဲၣ်ဘၣ်ဘျီ မ့ၢ်အိၣ်က့ၤတုၤဝံၤ အိၣ်က့ၤတုၤဝံၤဘၣ်ဘျီ ပနၢ်စံၣ်နၢ်ကၠိအိၣ်ကီၢ်ကၢ်လီၤ. ဒီးခဲန့ၣ် ပဖးအသးတပီစ့နီၣ်က့ၤလၢၤဘၣ် လၢတၢ်အိၣ်တၢ်ဆိး ပှၤကူပှၤကညီဒ်သိးသိးန့ၣ် ဖးသးတပီစ့လၢၤဘၣ်. မ့ၢ်တဲလၢကလံၤစိးဂီၤ ပဖးသးတစ့ယ့ၣ် တၢ်ကိၢ်တၢ်ကိၢ်န့ၣ် အိၣ်တၢ်ကၠိ ယတၢ်ကၠိခါန့ၣ် အိၣ်ဒီးတကၠိနီတခီၣ် ဘုဒီးဘၣ်ဆူၣ်လံ တဝီလီၤ တၢ်ကးဒီးဘၣ်ဝီလီၤလံ မူခိၣ်ဒီးတကၠိနီတခီၣ် ခီမူခိၣ် ယတၢ်ကိၢ်ခါ ကဆူဃု မူခိၣ်ကၠိလီၤပှီၢ်လီၤဒီး ဘၣ်ကၠီၣ်လၢ ဘၣ်စ့လၢဒီးဒ်န့ၣ်ကၢ်ဒီး ကိးမံၤကိးကၢ် တၢ်ကိးမံၤကိးကၢ်န့ၣ် ဟ့ၣ်လၢပအိၣ်ဒီးတၢ်ဆိကမိၣ်ကယၤ พิจารณาไตร่ตรอง လီၤတံၢ်လီၤဆဲး พระพุทธเจ้า တဲဒၣ် โยนิโสมนสิการ ไตร่ตรอง พิจารณา ကကိးမံၤကိးကၢ်ဟဲလီၤခီ နထံၣ်တၢ်လၢနမဲာ်ဧါဒီးနဘၣ်ဆိကမိၣ်ကယၤ မ့ၢ်ဧါတမ့ၢ်ဧါ နနၢ်ဟူလၢနကစၢ်နၢ်ဒၣ်ဝဲဧါ ဒီးနဘၣ်ဆိကမိၣ်ကယၤ ကိးမံၤကိးကၢ် လၢပကဃုတဲက့ၤနၤန့ၣ် နၤဒီးတကဲဒီး နဘၣ် พิจารณา ဒီး ဘျုးလၢခါတီၤဒီး ဘျုးလၢတီၤဒီး ပှၤတဲက့ၤနၤအဂၤတဆံ အခီၣ်ဘူးတဆံညါန့ၣ် တဲဒ်သိးနကစၢ်ထံတဂၤ สิบปากว่าบ่เท่าตาหัน နမဲာ်ချံထံ တၢ်နကစၢ်လဲၤ ဒ်သိးနလဲၤဖူလဲၤဖူစူၤဒံး, လီၤဖူလဲၤဖူစူၤလံဧါဒီး ဒ်သိးလၢ န လီၤစုလီၤခီၣ်လီၤတံၢ်လီၤဆဲး ကိးမံၤကိးကၢ်လၢတၢ်အိၣ်တၢ်ဆိး မုၢ်ဆ့ၣ်ဂီၤဟါနီၤ. အန့ၣ်ဒီးဆၢကတီၢ်အိၣ်ဂ့ၤ အနၣ်ထံ 10 မၤကတမိၣ်တိဒိၣ်တိကၠိ တဲစကံၢ်တဲစကီး လၢစ့နီၤ လၢတၢ်ဆီကလဲ တၢ်တမံၤတမံၤတကးတကး လၢဘၢ โทรศัพท์ 089 955 0219, 089 955 0219 လၢတၢ်ဆၢကတီၢ်မုၢ်နၤခီတၢ်နါညါအံၤ တၢ်တဲဆူညါနၢ်ပၢၢ်လၢတၢ်အိၣ်တၢ်ဆိး မ့ၢ်အိၣ်ခီနီၤ မ့ၢ်တအိၣ်ဒီးမံၤဒီးဘၣ်နီတမံၤဧါ. တၢ်ကိးမံၤကိးကၠးလၢပတဲ ဆိကမိၣ် အကဲတၢ်ဆိကမိၣ်ကယၤခဲလၢာ် တၢ်နီၢ်ကီၢ်လၢအခုၣ်ထီၣ်ခဲလၢာ် ဘၣ်မံဘၣ်ကၠးခုၣ်ထီၣ်လံ ဘၣ်မံကၠးပတိၢ်နီၣ်ဘၣ်လံ ပှၤကညီလၢအတိၢ်နီၣ်ဘၣ်ဝဲလံန့ၣ် ပကိးလၢတၢ် လီၤတံၢ်တၢ်သ့ၣ်ညါ အကအိၣ်ထီၣ်ဝဲဒၣ် ပှၤကညီလၢအတၢ်ဆိကမိၣ်အိၣ်နီၤ မ့ၢ်တိၢ်နီၣ်တၢ်လၢတဂ့ၤဘၣ်န့ၣ် တတိၢ်နီၣ်ဝဲဒၣ် တမၤလၢၤဘၣ်. မ့ၢ်ပှၤကညီလၢ အတၢ်ဆိကမိၣ်တအိၣ်ဘၣ်န့ၣ် တၢ်တဂ့ၤဘၣ်တိၢ်နီၣ်ဒီး တဆိဝဲ တဆိတ့ၢ်ဘၣ် အိၣ်ဒၣ်က့ၤအီၤ အအိၣ်ကီၢ်ကၠးဒီးပှၤကညီကၠး ပတဲပှၤကညီန့ၣ် အိၣ်ဒၣ်နၢ်ဘူနၢ်တီၢ်နီၤ နၢ်က့ၣ်နၢ်လိ ဘၣ်ဂၤနၢ်လိ ဘၣ်ဂၤနၢ်က့ၣ် အိၣ်ကီၢ်ကၠးဒီး အနၢ်လိန့ၣ်ဒီးတဘၣ်ကတိၤဧါ. ပှၤကညီလၢအနၢ်က့ၣ်န့ၣ်ဘၣ်ကတိၤ ဘၣ်ကတိၤန့ၣ် ဘၣ်ဘျီန့ၣ် ဘၣ်ဘၣ်ဂ့ၤဝဲလၢကစၢ် တိၢ်နီၣ်ဝဲတဆူဘၣ်. တုၤလၢထံၣ်စူၣ်န့ၣ် အမဲာ်ထံၣ်လီၤန့ၣ် အတူၢ်လီၤခီဆၢ လီၤ နမစကတလဲ စတနတပကိ စခါလီၤအမဲာ်မုာ်ဝဲလၢန့ၣ်လဲၤနံၤလီၤ ဘၣ်ထံၣ်တၢ်လီၤ. တၢ်နံၣ်ညါန့ၣ် လၢ หนังสือปีใหม่ ပူၤန့ၣ် สังขารโลก วันที่ 14 15 န့ၣ် วันเนา วันเนา 16 ဖညါဝါဘၣ်လၢ အဂၤလါပှဲၤမဲလီၤ နံၣ်ညါ လါပှဲၤ ထီၣ်ဝၣ်လါပှဲၤနံၣ်မဲ วันพญาวัน สังขารโลก ထီၣ်ဝၣ်လါပှဲၤ วันที่ 14 နီၤ ဆိကမိၣ် ခီၣ်စးကနၣ်တဲဒၣ်ဒီး တန့ၢ်ကနၣ်ဒီး ကနၣ်လၢနတဲဒၣ်ဖိဃီကဲလံ. ဒ်န့ၣ်လီၤ အန့ၣ်တၢ်ဘျုးအဖိဧါ, တၢ်ဘျုး တၢ်ဘျုး, ပမ့ၢ်သးဖှံ အိၣ်ဆိးမၤကဲ ဆှၢတၢ်အၢတၢ်သီကၠိဆါ, တၢ်ဘျုး, တၢ်ဘျုးလီၤ. မ့မ့ၢ်လၢမၤဖီၣ်လံခံန့ၣ် ปกติ ကမၤနုၤနံၤန့ၣ် ဘၣ်နီၢ်နီၢ်ဒီးကယုၢ်ဝဲ วันที่ 13 13 สังขารโลก တၢ်တနံၣ်ညါ ကထုးဘၣ် အဂၤ สังขารโลก ခံနံၤန့ၣ် မ့ၢ်ဘၣ်နီၣ်ခံနံၤကွၢ် က့က့ မ့ၢ်ချုးလဲၣ်နံၤလဲၣ်ဒီး လၢတၢ်လီၤဃူနီၤ လၢတၢ်လီၤဃူ မ့ၢ်ပတဲလၢ หนังสือปีใหม่ န့ၣ်ဒီး วันที่ 14 တဲဝဲ 14 สังขารโลก สังขารโลก နံၣ်ညါအံၤ 9 နၣ်ရံၣ် 9 နၣ်ရံၣ် ဘၣ်မုၢ်ထီၣ်တၢ်ဒီး ကလီၤမုၢ် 9 နၣ်ရံၣ်န့ၣ် မုၢ်ဖး မုၢ်ထီၣ် สังขารโลก တၢ်နံၣ်ညါအံၤ 9 နၣ်ရံၣ် 42 နၣ်ထံ 12 ဝံနၣ်ထံ တဲဝဲဒၣ် န့ၣ် မ့ၢ်ဒီး ကွၢ်ကွၢ်အ့ အလီၢ် วันที่ 16 နံၤ လါပှဲၤဒီး လါပှဲၤဒီး ပထီၣ်ဘၣ်လါပှဲၤနံၤန့ၣ်ဒီး ပ့ၤမီၣ်ဂ့ၤခီ ဘၣ်ဒီးဒ် ဘၣ်ဒီးဝဲ ဘၣ်လီၢ်ဒီးအတီၤမဲာ် န့ၣ်ဒီး ဘၣ်နီၢ်နီၢ်ဒီး မ့ၢ်ချုးမ့ၢ်ဒါ မ့ၢ် အဂၤဒီးထီၣ်ညီနံၤညါန့ၣ် ဆဲး ပအိၣ်လါနံၤန့ၣ် ဆဲး ပအိၣ်လါခုဖညါဝါ วันที่ 14 န့ၣ်ဒီး ဘူးကိၣ်ဘူးနီ ပကိးဝါဒါ တြံ ကထဲကတီ ကိးဖိနီဖိ စးစး လၢကမၤဘူးတၢ်မုၢ်ဆ့ၣ်နံၤ สังขารโลก ဒီး วันที่ 14 နံၤဒီး ပှံခိၣ်ပှံနၢ် မၤကဆှီ မၤကဆှီဒၢလီၢ် မ့ၢ်ဒီးတၢ် ဆၢကတီၢ်လၢတၢ်နံၣ်ညါန့ၣ်ဒီးတၢ် လီၢ်ကီလီၢ်ခဲလၢတၢ်ကၠူတၢ်ဆါဒီးအိၣ်ဒံး ဒီးမၤပလီၢ်ပဒီတဝဲတဂၤတဂ့ၤစံၣ်တဝဲတခီတဝဲ မၤပလီၢ်မၤပလီၢ် ဒီးဆိကမိၣ် တဘၣ်နီတမံၤကစံးဘၣ် ဒီးဘၣ်ဒီး တဘၣ်ပြးမးဒီးလၢလၢစံးဘၣ် အန့ၣ်နီၤ ပဘၣ်ပလီၢ် ကိးမံၤကိးကၠးတီၢ်ခဲတၢ်အိၣ်တၢ်ဆိးန့ၣ် ဘၣ်ပလီၢ်ကီၢ်ကၠးလီၤ. ပုၢ်လီၢ်ဒီးကစၢ် ပုၢ်လီၢ်ဒီးပကဃၢ မၤဒ်လဲၣ်ကလဲၣ် က လၢအမုာ်လၢအသဘျ့ကီၢ်စး မ်ယတၢ် လီၤတၢ်ကျဲတတီၤတတီၤန့ၣ် ဘၣ်ဘျီတလီၤဂာ်လၢသးက့ဘၣ်. တၢ်ဂ့ၢ်တၢ်ဂ့ၢ် လၢတစံၣ်တစံၣ် တတီၤတတီၤဘၣ်ဘျီ တလီၤဂာ်လၢသးကိးတီၤက့ဘၣ်. ဒီးမၤဒ်လဲၣ်ဒီးမၤဒ်န့ၣ် ပလီၤတဲာ်မၤဒ်လီၤ. လၢအပူၤကွံာ် ပမၤဒ်လဲၣ်ဒီးမၤဒ်န့ၣ် ပစူၢ်ဒ်လီၤ ပနာ်ဒ်လီၤ. လၢအကဲတၢ်ဆံးတၢ်ကျၢၤဒီး မၤဒ်န့ၣ်ကမၤနံၤ မ်ယဒီး ပဘၣ်မၤပလီၢ်ပလီၢ်နီၤ တဒ်သိးလၢ ညါလၢထူးထူးတီၤတီၤလၢ မ်ယဒီး က့ၤလံာ်စီၣ်ဂီၤဒီး မ့ၢ်က မၤသးဒ်လဲၣ်တီတဘၣ်ဒံးဝဲတၢ်နံၣ်ညါအံၤလၢပံၤမၤတၢ်နံၣ်ညါအံၤ တၢ်ကစူၤဒီးအသ့ၣ်ညါ မ့ၢ်ယဒီးလၢ กรมอุตุ တဲဝဲဒၣ် နံၣ်ညါအံၤလိၣ်ဂီၤနံၤန့ၣ် ဘၣ်ဘၣ်အိၣ်ဒံး မ့ၢ်ယ တၢ်တဲလိၣ်ဂီၤလဲၤတုၤလၢ တံၢ်ဆံမးဆံမူန့ၣ် တၢ်ကကိၢ်, မုၢ်ဆါခီန့ၣ်တၢ်ကိၢ်, မုၢ်ဟါလီၤန့ၣ်ဒီးဘၣ်ဘျီက့ၤလံဟဲစီၣ်ဂီၤဟဲ မူခိၣ်ကစူၤအိၣ်နဒီဒ်က့ၤ, မ့ၢ်ယဒီး ပဘၣ် ကွၢ်ကွ့ၢ်ကွ့ၢ်နီၤ ကွၢ်ကွ့ၢ်ကွ့ၢ်, မ့ၢ်ယကိးမုၢ်နံၤဒ်လၢအပူၤကွံာ်ဘၣ်ဘျီ ဒ်သိးပပှ့ၤထီၣ်တၢ်ဂီၤခိၣ်ဝံၤန့ၣ်နီၤ, ပှ့ၤထီၣ်တၢ်ဂီၤခိၣ်ဝံၤ ဝါဖးညါဝါဝံၤန့ၣ်နီၤ, ဘၣ်ဘျီမူခိၣ်စူၤန့ၣ်အိၣ်ယီၤ အိၣ်က့ၤ အန့ၣ်ခါန့ၣ် အစူၤ တမ့ၢ်အကစူၤဒ်သိးအံၤနီၤ, တမ့ၢ်အကစူၤတၢ်ဂၢၢ် အစူၤတကၠိၢ်တလီၢ် အစူၤမုၢ်ဟါလီၤကၠိၢ်လီၢ်ဝံၤဒီး စီၤထီၣ် မ့ၢ်ယတၢ်နံၣ်ညါဒီး ถือว่า แปลกတကဲး, အန့ၣ်တၢ်ဟးဆူအသးလံနီၤ, အမၢလၢပ တိၢ်ထံလီၤက့ၤသး, အမၢလၢပနီၣ်ဘၣ်က့ၤတၢ်ကတိၤ, ဘၣ်အီၤ ကလံၤစိးကီးဟးဆူအသးအီၤ ဟးဆူအသးကိးမံၤကိးကၠး, အန့ၣ်တၢ် ဆၢကတီၢ်လၢမုၢ်နၤခီနၤညါအံၤ, ပဟဲတဲစကံၢ်စကီတဲသ့ၣ်ညါနၢ်ပၢၢ်, ဘၣ်ဃးလၢ တၢ်ဆိမိၣ်ဆိကမိၣ်ဂ့ၤဂ့ၤ, တၢ်စ့ၢ်ကီးသ့ၣ်ညါဂ့ၤဂ့ၤ, တၢ်နၢ်ပၢၢ်ခီဖျိလၢပတဲက့ၤနၤတမံၤဂ့ၤတကးဂ့ၤ, ဆိကမိၣ်ကကဲထီၣ်တၢ် ဆိကမိၣ်ကယါလၢကမုာ်အီၤသုးအီၤပတၢ်အိၣ်မူမုၢ်ဆ့ၣ်ဂီၤဟါဒိၣ်ဒိၣ်ဆံးဆံး တၢ်ဆၢကတီၢ်မုၢ်နၤခီနၤညါအံၤ ပက ဆိတ့ၢ်တၢ်ရဲၣ်လီၤကျဲလီၤ လၢမုၢ်နၤခီဝဲဒၣ်တမီၢ်အံၤ, ကွၢ်ဂၤလိၣ်ဂီၤနံၤဂီၤခီ, တၢ်ကစူၤဒံးဧါ ကလီၤကစဲဒံးဧါ, မ့ၣ်အူကလီၤဖံးဧါတီတဘၣ်, ဒ်သိးမုၢ်ဂီၤ မုၢ်ဂီၤန့ၣ် ဟဲတအိးထီၣ်လၢ 7 နၣ်ရံၣ်ဘျဲၣ်ကတုၤ 6 နၣ်ရံၣ်, အိးထီၣ်ဝံၤဒီးအိၣ်ဒီးတစိၢ်ဒီး တန့ၢ်အိးထီၣ်အဂၤစီၤဝီထီန့ၣ် မုၢ်ဂီၤန့ၣ်, ပမၤ 8 နၣ်ရံၣ်ဘျဲၣ်လၢမူခိၣ်စူၤဝံၤ မ့ၣ်အူဒီးလီၤဖံးပူၤထံၣ်ပူၤထံၣ်န့ၣ်, မ့ၣ်အူလီၤဖံးပူၤထံၣ်ပူၤထံၣ်, လီၤန့ၣ်ဒီး စဲဒီးမီၤမီၤဒီးက့ၤဒီး ပမၤလီၤဖံးက့ၤ, မၤလီၤဖံးက့ၤ, တၢ်စီတၢ်ဆှံလၢမုၢ်ဂီၤ တန့ၢ်အိးထီၣ် အိၣ်ဒီးက့ၤ, အန့ၣ်ကွၢ်လၢတၢ်ဟးမး, မ့ၢ်ကနၣ်ဒီး တၢ်ဆၢကတီၢ်တုၤလံ, วิทยุ မ့ၢ်တ